Okay, okay. ဟဲကဒီးလံနီၤ, ကတဲအံၤ သုတၢ်ကစီၣ်လၢအမုာ်ဖိတစဲးတမှဲၤဒၣ်အံၤ, တၢ်ဂ့ၢ်အိၣ်သၢထံၣ်နီၤ, တၢ်ဂ့ၢ်သၢထံၣ်န့ၣ်ဒီး ပကပဲာ်ထံနီၤဖး ပကသိသးသကိးဂ့ၤနီၤ. အဃိန့ၣ် တချုးလၢပလဲၤလၢတၢ်ဂ့ၢ်တၢ်ကျိၤဒံး ဒီးပသးအိၣ်ဆၢဂ့ၤဆၢဝါလီၤပသးလီၤ. အိၣ်ဆၢဂ့ၤဆၢဝါလီၤပသးလီၤ. မ်တၢ်ထံတၢ်တီ ကစၢ်ယွၤကအိၣ်ဒီး ယပှၤကလုာ်လၢအဲၣ်တၢ်တီတၢ်လိၤသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်, အဝဲန့ၣ်မ့ၢ်ဖုကစၢၢ်တၢ်ဆၢဂ့ၤဆၢဝါဘၣ်သုလီၤနီၤ. ဝဲန့ၣ် ယအိၣ်ထွဲဘၣ်ထွဲဘၣ်တသီဘၣ်တသီနီၤ, ယဟးကနၣ်ဒီးတၢ်ကစီၣ် ယဟးကွၢ်ဒီးတၢ်ကစီၣ်, ဒီး အဃိန့ၣ်ဒီး တၢ်ကစီၣ်န့ၣ် လၢအလီၤသူၣ်မံသးမုာ်ပှၤန့ၣ် အိၣ်စ့ၢ်ကီး, ဒီးလၢအလီၤသူၣ်အ့န့သးအ့န့ပှၤန့ၣ် အိၣ်စ့ၢ်ကီး, သနာ်က့ပဘၣ်ပာ်လၢ တၢ်သူၣ်မံသးမုာ်ခဲလၢာ်လီၤ. ဘၣ်မတၤလဲၣ်တၢ် တၢ်လၢတလီၤသူၣ်မံသးမုာ်ဘၣ်တရၢဒီး ပဘၣ်ပာ်တဒၢခံစၢၤနီၤ. တမ့ၢ်လၢတၢ်ကဲဘျုးလၢပဂီၢ်ဘၣ်အဃိန့ၣ် ပကဘၣ်ဟံးန့ၢ်ဆိက့ၤလၢတၢ်လၢအကဲဘျုးလၢပဂီၢ်သ့ၣ်တဖၣ်. Okay, အဝဲဒၣ် နီၣ်ဂံၢ်တၢထံၣ်န့ၣ် အဝဲဒၣ် ယအိၣ်တနံၤညါထွဲဘၣ်ထွဲဘၣ် ယလဲၤထံၣ်လၢပှၤတီၣ်ထီၣ်လံာ်တဘ့ၣ်, ပှၤတီၣ်ထီၣ်လံာ်တဘ့ၣ်အံၤန့ၣ်ဒီး ပာ်ဝဲဒီးပသုးခိၣ်, နာ်က့အဝဲကဲထီၣ်က့ၤပဒိၣ်မးနီၤ, သုးခိၣ်မါမါဒီး အဝဲဒၣ် ဘၣ်ဃးလၢ တၢ်ဂ့ၢ်ခိၣ်တီန့ၣ် ဘၣ်တၢ်ကွဲးလီၤလၢ အောင်ဆန်းစုကြည် ကထံၣ်လီၤတၢၣ်ပီၣ်အိၣ်သကိး ဒီး မင်းအောင်လှိုင် စစ်ကောင်စီမးနီၤ. အဃိန့ၣ် တၢ်ဂ့ၢ်တၢ်ကျိၤဒုးအိၣ်ဖးထီယံၤ, နာ်က့ ယကတဲန့ၢ်က့ၤသုယါလီၤ, ယတဖးလၢၤဘၣ်. မ့ၢ်လၢပှၤ comment အီၤဒုးအါမးနီၤ, ပှၤ comment တၢ်ရၢအံၤ ယတဖးဘၣ် comment ယၤဘၣ်, နာ်က့အါလၢမုာ်လီၤ. ဘၣ်မနုၤလဲၣ်န့ၣ် အဝဲ ဒုၣ်ဒါန့ၣ် တဘျီခါ သုကနီၣ်ဘၣ်လီၤနီၤ လၢမဟိလံ. ယတဲဒၣ်န့ၣ် ပူၤကွံာ်တနံၣ်ဘျဲၣ် ဘူးထီၣ်လၢခံနံၣ်လံဘၣ်ဒီး ယတဲတဘျီ လၢ မင်းအောင်လှိုင် တုၤလၢမၤဝဲမ့ၢ်တဘၣ်လၢၤဘၣ်န့ၣ် ကထုးထီၣ် အောင်ဆန်းစုကြည်, မ့ၢ်ထုးထီၣ် အောင်ဆန်းစုကြည် န့ၣ် ပဝဲပှၤကညီဖိရၢအံၤ ပပျီသးမ့ၢ်တချုးဘၣ်န့ၣ် ပကထးတူၢ်ဘၣ်တၢ်ဖဲဘၣ်န့ၣ် တထံၣ်ဖးဆါနီၤ. အဃိန့ၣ် အခဲအံၤန့ၣ် နာ်က့ ပပှၤခိၣ်ပှၤနၢ်တရၢတမံခ့ဘၣ်နီၤ. နာ်က့လၢသုးက့နွံခိၣ်နၢ်ဒီး ယတသ့ၣ်ညါဘၣ်. မ့ၢ်ပှၤထုးထီၣ်လံာ်ဝဲခီန့ၣ် လီၤဂာ်ဘၣ်ယၤလၢ ကမ့ၢ်လၢ KNU လၢသုးက့ယဲၢ်တကပၤလီၤ. အဃိန့ၣ် အဝဲသ့ၣ် သိသးကွၢ်ဝဲဝံၤလၢာ်လံနီၤ. အဃိန့ၣ် ပကဘၣ်အိၣ်ဒီးတၢ်ပျီသူၣ်ပျီသး တၢ်ဒီသဒၢလီၤက့ၤပသး လီၤတံၢ်လီၤဆဲးန့ၣ် ပကတဲလဲၣ် ပသမၢအီၤလီၢ်တအိၣ်ဘၣ်မးနီၤ. ဘၣ်မတၤလဲၣ် အသ့ၣ်ဝဲဟံးန့ၢ်တၢ်မၤလိအံၤ ဟံးန့ၢ်ဝဲ ကၠီဒံၣ်ကၠီဒီလီၤနီၤ. တမ့ၢ်ကလီကလးဘၣ်. ဘၣ်မတၤလဲၣ် ဖဲကွဲးလီၤဝဲဖဲဘၣ်အံၤန့ၣ် လၢ 1957 နီၤ, 1957 န့ၣ် ပပှၤကညီဖိတူၢ်ဘၣ်တၢ်ဖဲန့ၣ်တဝီ, အဝဲဒၣ် 1988 ပပှၤကညီဖိန့ၣ်တူၢ်ဘၣ်တၢ်တဝီ, အခဲဒီး လၢခံက့ၤဒီး 1996 နီၤ, 1996, 62, 63, 64, 65, 66 န့ၣ် ပတူၢ်ဘၣ်တၢ်ဖဲဘၣ်န့ၣ်နီၤ, 64, 65, 66 န့ၣ် ပတူၢ်ဘၣ်တၢ်ဖးနးညါ ပပှၤကညီဖိ. အဃိန့ၣ် အခဲအံၤန့ၣ် ပသးခုစံးဘျုးဘၣ်က့ၤခိၣ်နၢ်လၢအိၣ်ဒီးကံၢ်စီသ့ၣ်တဖၣ်နီၤ, ဖဲဘၣ်အံၤန့ၣ် ကွဲးဝဲဖဲလံာ်ပူၤန့ၣ် ပာ်ဒီး နာ်က့န့ၣ် ပှၤလၢအပာ်န့ၣ် အိၣ်ဝဲဒၣ်ပဒိၣ်မါမါဒီး သုးခိၣ်ကျၢၢ်ဘီကၠီခံဂၤလီၤနီၤ. အဃိန့ၣ် ပခိၣ်ပနၢ်မ့ၢ်တလီၤထုးဘၣ်န့ၣ် ပကဆူညါကက့ၤဒုးတဆူဒံးဘၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ပကသးခုသကိး လၢပခိၣ်ပနၢ်န့ၣ်အိၣ်ဒီးတၢ်ပျီသူၣ်ပျီသး ဒီးပကဟ့ၣ်ဂံၢ်ဘါသကိးကိးဂၤဒဲးနီၤ. ကဲ, တၢ်ဂ့ၢ်ခံထံၣ်တထံၣ် တၢ်ဂ့ၢ်ခံထံၣ်တထံၣ်န့ၣ် ပနၢ်ဟူဘၣ်လၢ social media ဝဲဒီး ပနၢ်ဟူဘၣ်လီၤ. ပနၢ်ဟူဘၣ်တၢ်အ့ၣ်လိာ်ဆိးက့ တၢ်အ့ၣ်လိာ်သး တၢ်တဲပိာ်တဲအါလိာ်သးရၤမး အဃိန့ၣ် ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် တမ့ၢ်တၢ်နီတမံၤဘၣ် ယအဲၣ်ဒိးတဲနီၤ. ဘၣ်မတၤလဲၣ် ယနၢ်ဟူဝဲဒၣ်လၢပှၤတဲလၢ အဝဲကဒုန့ၣ် KTLA န့ၣ် ပှၤကမၤပျိာ်ဝ့ၤ ကမၤဝဲကဒုဝ့ၤ ကမၤဖျိးဝ့ၤနီၤ လၢသုးခိၣ်အဲၣ်စ့ဝါမတၤဒီး ဝဲကဒုသုးရ့ၣ်လၢယအိးထီၣ်ဂၤလၢ ဃိသၢဖျၢၣ်တကျးကျးန့ၣ်မတၤ ပှၤကမၤဖျိးဝ့ၤ တုၤလၢယသံကွၢ်လီၤက့ၤတၢ်လၢယဖိကျါလံၤကျါဒီးလၢ ဝဲကဒုအီၤ တမ့ၢ်ဒ်န့ၣ်ဘၣ်နီၤ. အဃိန့ၣ် ယကစၢ်ဖိဒိၣ်တံၢ်တံၢ်လီၤ မၤတၢ်လၢ KNU ပူၤ KNU ပူၤဒီးကဲဝဲပဒိၣ်တဂၤစ့ၢ်ကီး ယသံကွၢ်အီၤ ဘၣ်မနုၤဃိလၢ KNU KNLA န့ၣ် အတၢ်တီၤတၢ်ရဲၣ်တၢ်ကျဲၤအိၣ်လၢ ကမၤလီၤမုၢ်မၤလီၤမၢ်ကွံာ် KTLA န့ၣ်ဘၣ်လဲၣ် ယသံကွၢ်အီၤ တဲယၤတံၤဒိၣ်တၢ်တခါအံၤဒုး တမ့ၢ်ဘၣ်လဲၣ် တဲယၤ ပလဲၤအိၣ်ဖှိၣ် ပှၤတဲဝဲလၢ KTLA KNLA KNDO PDF တရၢန့ၣ် ပကဘၣ်မၤသကိးတၢ်ဃီဒီး အဃိန့ၣ် ပတနၢ်ဟူမးလဲၣ် တဲယၤလၢ ပကဘၣ်ခးလိာ်သးဒုး ဒီးအဃိန့ၣ်ဂ့ၤဒိၣ်မးနီၤ. မ့ၢ် ပုၢ်တဲနၤစ့ၢ်ကီး ယွၤဆိၣ်ဂ့ၤနၤဟးဃုာ်ဒီးနံၣ်ဖိဃီဖိ အဝဲယၤဒုန့ၣ် အဃိန့ၣ် နာ်က့န့ၣ်ဒုး တၢ်ရဲၣ်တၢ်ကျဲၤဒုးအိၣ်ကဲဃဲၤ ဒ်သိးဒီးပှၤတဲန့ၣ် တၢ်ရဲၣ်တၢ်ကျဲၤအိၣ်တဘျီ လၢဝဲယၤဒုန့ၣ် ပှၤကမၤဖျိးဝဲဒၣ် KTLA လၢအိၣ်သူၣ်လီၤဆီလိာ်သးဖဲဃိၣ်သၢဖျၢၣ်န့ၣ် အိၣ်တသ့ဘၣ်န့ၣ် အဝဲန့ၣ်သီၣ်ထီၣ်တဝီ သီၣ်ထီၣ်တဝီန့ၣ်ဒီး လၢခံက့ၤန့ၣ် ဘၣ်ဂ့ၢ်ဘၣ်ဝီခဲလၢာ်လီၤနီၤ. လၢခံက့ၤန့ၣ် ဘၣ်ဂ့ၢ်ဘၣ်ဝီက့ၤ တၢ်သီၣ်တၢ်သဲန့ၣ်တအိၣ်လၢၤဘၣ်. အဝဲန့ၣ်ဒုးမ့ၢ် တၢ်တခါန့ၣ်ဂီၢ်ဒုန့ၣ် ပူၤဝဲလံ ပူၤဝဲလံဂၢၢ်ထီၣ်လံ. ယဆိကမိၣ်န့ၣ် ပှၤဟ့ၣ်တၢ်ကစီၣ်သ့ၣ်တဖၣ်န့ၣ်ဂီၢ်န့ၣ် ကဟ့ၣ်တၢ်ကစီၣ်လၢအပူၤကွံာ်ဒီး ကကဲထီၣ်သးယါန့ၣ် မ့ၢ် ယသကိးတဲယၤခဲလၢာ်လီၤ. ဘၣ်မတၤလဲၣ် ပှၤကမၤပျိာ်ဝဲဒၣ် KTLA စးထီၣ်သုးခိၣ်သၢဖျၢၣ်က့ၤလီၤဆူသုးက့လွံၢ်တကပၤန့ၣ် အဃိန့ၣ်ဖဲဘၣ်န့ၣ်န့ၣ် ပှၤသုးဖိသံၣ်ဖိ သုးမုၢ်သံၣ်ဘိန့ၣ် တၢ်ထံၣ်တလီၤပျီၤ တၢ်ထံၣ်တလီၤပျီၤဘၣ်ဘျီ အဝဲသ့ၣ်န့ၣ်မၤဝဲတသ့လၢၤဘၣ်အဃိန့ၣ် ကဲထီၣ်က့ၤသးယါန့ၣ် ဒီးလီၢ်ခံက့ၤန့ၣ် ကဲထီၣ်က့ၤတၢ်ဃူတၢ်ဖိးလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲယါန့ၣ် တၢ်ဂ့ၢ်သၢထံၣ်တထံၣ်, တၢ်ဂ့ၢ်သၢထံၣ်တထံၣ်လၢယကတဲအီၤခဲအံၤန့ၣ် ဘၣ်ဃးလၢသုးက့လွံၢ်တကပၤနီၤ. သုးက့လွံၢ်တကပၤန့ၣ် ယထံၣ်ဝဲဒၣ်လၢ လံာ်ဟးထီၣ်တဘ့ၣ် ပှၤဆှၢန့ၢ်ယၤစ့ၢ်ကီးသနာ်က့န့ၣ် တၢ်လံာ်တမ့ၢ်ပှၤပိာ်န့ၢ်န့ၢ်ဝဲယါန့ၣ် ယဖးတန့ၢ်ဘၣ်နၤ. အဃိန့ၣ် ပှၤကွဲးလၢစုယါန့ၣ် ဒီးယထံၣ်က့ၤ ယထံၣ်က့ၤလၢ ရၣ်အူကွဲၤ တဲလီၤဝဲဒီးပျၢ်လီၤဝဲနီၤ. တဲလီၤဝဲပျၢ်လီၤဝဲန့ၣ် ဂ့ၤဒိၣ်မးတၢ်တခါန့ၣ် မ့ၢ်တၢ်လၢအဂ့ၤကတၢၢ်လီၤ အဝဲန့ၣ် ပထံဖိကီၢ်ဖိပပှၤကလုာ်န့ၣ် ကြၢးဘၣ်ဂဲၤဆၢထၢၣ်ယါန့ၣ် တၢ်လီၢ်ကိးတီၤဒဲး သုးက့ကိးဘ့ၣ်ဒဲး ကြၢးဘၣ်ဂဲၤဆၢထၢၣ် တၢ်အဝဲန့ၣ် ခဲအံၤန့ၣ် ဒ်သိးသုးက့လွံၢ်န့ၣ် ပှၤလၢအစုလီၤဆိလၢအပှၤကလုာ် ဖီခိၣ်တဂၤဂၤ တဂၤလၢ်လၢ်န့ၣ် အဝဲန့ၣ် မ့ၢ်ဒၣ်ပယီၤ မီၤစိရိၤလီၤန့ၣ် အဝဲသ့ၣ်ဆၢတဲာ်ဝဲဒ်န့ၣ် ကမျၢၢ်ထံဖိကီၢ်ဖိဒီးဆၢတဲာ်ဝဲဒ်န့ၣ် ပြးလးဒ်အီၤ, အဃိန့ၣ်အိၣ်ဒီး အဝဲဒၣ်ကမံးတံာ်မတၤဒီးပှၤဝဲစီၤဒုမတၤခဲလၢာ် အဝဲသ့ၣ်မၤဝဲ ဖွဲ့စည်းပုံ န့ၣ် ဝဲဒူသဝီသူၣ်က့သးပှၢ် ဒီးဒူသဝီကမျၢၢ်ဒီး တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်သရၣ်သမါသ့ၣ်တဖၣ် ခဲလၢာ်ခဲဆ့, အဃိန့ၣ်မ့ၢ်တၢ်လၢအဂ့ၤ ပလိၣ်ဘၣ်တၢ်ဒ်န့ၣ်န့ၣ် ယံာ်တ့ၢ်လံ. အဃိန့ၣ် ဒ်သိးဒီးပပှၤကလုာ် ကအိၣ်က့ၤဒီးတၢ်တမံၤဃီ လၢနီၣ်တယၢ်ဃီ လၢနီၣ်တယၢ်တဘ့ၣ်ဃီဖီလာ်န့ၣ်, အဃိန့ၣ် ပလိၣ်ဘၣ်က့ၤယံာ်လံ. အခဲအံၤန့ၣ် ဘၣ်ဃးလၢ အဝဲဒၣ်ပကတဲလဲၣ် ရာဇဝတ်ဂိုဏ်းန့ၣ် ဘၣ်ဃးလၢ ရာဇဝတ်ဂိုဏ်းန့ၣ် ထံဂုၤကီၢ်ဂၤကွၢ်စူၣ်လဲၤကူၣ်လီၤခဲအံၤနီၤ, အမဲရကၤမတၤ ဖံလံးပၣ်မတၤ ဒီဒူၣ်ပှၤကွၢ်စူၣ်နီၤ, ဘၣ်ဃးလၢ ရာဇဝတ်ဂိုဏ်းန့ၣ်, ဝဲပတၢ်အံၤန့ၣ် မ့ၢ်ပပၢ်ပီၣ် ရာဇဝတ်ဂိုဏ်းခံလံဧါန့ၣ်, အဃိန့ၣ် ပဘၣ်ပျီလီၤပသး ဒ်သိးသုပတပၢ်ပီၣ် ရာဇဝတ်ဂိုဏ်းရၢခံတဂ့ၤဒီး ပကဘၣ်ပျီလီၤပသးဒီး ပကဘၣ်ဒီသဒၢလီၤပသး, ပထံၣ်ထဲ မ့ၢ်ကိၣ်လိၣ်လီၤတခွဲကနၣ်တခွဲပျံၤ ပတထံၣ်ဘၣ်ဒုး, တၢ်တခါအံၤဒုး လၢပဂီၢ်ဒုးနး, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. လၢအဂုၤအဂၤဒုးယတတဲဘၣ်. အဃိန့ၣ်ဒီးပျီသူပျီသး, အဃိန့ၣ် ပလိၣ်ဘၣ်က့ၤ ပပှၤကလုာ်ကသူၣ်ထီၣ်သကိး တၢ်အဲၣ်တၢ်ကွံ ဒီးဒုးသကိးတၢ်, ဆီလီၤသကိးက့ၤပကီၢ်သူလ့ၤ, ပှၤသးပှၢ်တဲဝဲဝၣ်တဘိတဲထံဘၣ် ပှၤတဂၤတဝံၤတၢ်မံၤဘၣ်. အဃိန့ၣ် ပမံၤပပှၢ်အလုၢ်အထါန့ၣ်မၤပာ်ဝဲဒၣ် ပဃူပပိာ်, ပပိာ်ပပှီၢ်, ပပှီၢ်ပပှဲၤ, ပပှဲၤပပှံၤ, ပပှံၤပကျၢၤ, အဃိန့ၣ် ပှၤသးပှၢ်တၢ်ကတိၤဒိရၢန့ၣ် မ့ၢ်တၢ်လၢ အလုၢ်ဒိၣ်ပှ့ၤဒိၣ်ခဲလၢာ်လီၤ. ပမ့ၢ်ဟံးဃာ် စှီၤဃာ်လီၤတံၢ်လီၤဆဲးန့ၣ် ပကျဲကမၣ်တသ့နီတဘျီဘၣ်. အဃိန့ၣ် ပကဲထီၣ်ပှၤကညီန့ၣ် ပတမၤကမၣ်တၢ်ဘၣ်တအိၣ်နီတဂၤဘၣ်. ပမၤကမၣ်တၢ်တလီၢ်လီၢ်လီၤ. အဃိန့ၣ် ပမၤကမၣ်တၢ်တလီၢ်လီၢ် ပတဲကမၣ်တၢ်တလီၢ်လီၢ်, အဃိန့ၣ် ပကသ့ဘှီလီၤသကိးပသး, ဒီးပတၢ်ထံၣ်တၢ်ဆိကမိၣ်န့ၣ်ဒၣ် ကစၢ်ယွၤတ့ပှၤလၢဟီၣ်ခိၣ်အကမူၣ်ဒီး အဃိန့ၣ် ပသးန့ၣ် ပသူၣ်ပသးဂ့ၤ မတၤဒုမတၤဒုဂ့ၤန့ၣ် အကဲဝဲ တၢ်ဖံးတၢ်ညၣ် ဒီးတၢ်သွံၣ်ထံသ့ၣ်တဖၣ်, အဃိန့ၣ် တၢ်မနုၤမးတလၢတပှဲၤဘၣ်နီၤ. အဃိန့ၣ် ကစၢ်ခရံာ်ဒၣ်လဲာ်တဲဝဲလၢဟီၣ်ခိၣ်ချၢအံၤ ပှၤလၢအတီလိၤတအိၣ်နီတဂၤဘၣ်, တဂၤဒၣ်လဲာ်မးတအိၣ်ဘၣ်မ့ၢ်နီၤ. အဃိန့ၣ် နကဲကၠီၤလိၣ်ဂ့ၤ နကဲကၠီၤပၤဂ့ၤ နကဲသရၣ်ပာ်စုဂ့ၤ သရၣ်ပာ်ခီၣ်ဂ့ၤ တၢ်လၢတၢ်ပှဲၤအိၣ်န့ၢ်ဘၣ်. ပှၤကညီန့ၣ် သးထီၣ်တၢ်တသ့ဘၣ်တအိၣ်နီတဂၤဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဘၣ်မနုၤလဲၣ် ပှၤကညီန့ၣ် လၢသူၣ်ဘီၣ်သးဘီၣ်ခါန့ၣ် အါလၢမၤကမၣ်တၢ် ကိးဂၤဒဲးလီၤ. တကမၣ်ဘၣ်တအိၣ်ဘၣ်. အဃိန့ၣ် အဲၣ်ဒိးတဲဒုးနၢ်ဟူသုလၢတၢ်ဂ့ၢ်ဖိသၢထံၣ်န့ၣ်, အဃိန့ၣ် နီၣ်ဂံၢ်တၢထံၣ်န့ၣ် ဒ်သိးယတဲမုၢ်ကၢန့ၣ်လီၤ. နီၣ်ဂံၢ်ခံတထံၣ် ဒ်သိးယတဲန့ၣ်ဒီး သုက့ၤထိၣ်ထံကၠီထံပဲာ်ထံနီၤဖးက့ၤ နီၣ်ဂံၢ်သၢထံၣ် အဃိန့ၣ် တၢ်ဃူတၢ်ဖိးလၢ ပသုးက့လွံၢ်ကမျၢၢ် ထံဖိကီၢ်ဖိရဲၣ်ကျဲၤဝဲ အခဲအံၤတခါအံၤန့ၣ် ယဆၢမုၢ်လၢ်လၢကအိၣ်လၢ တၢ်လီၢ်ကိးတီၤဒဲး သုးက့ကိးဘ့ၣ်ဒဲး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဂဲၤဆၢထၢၣ်ဒူဒူ ဘၣ်မတၤလဲၣ် ကဂဲၤဆၢထၢၣ်ဒီးကဝဲကၠီဒု ဒီးအဃိန့ၣ် နာ်က့န့ၣ်သုးသ့ၣ်တဖၣ်န့ၣ်ဒီး ကဘၣ်အိၣ်လၢကမျၢၢ်အလီၢ်ခံ အဃိန့ၣ် ခဲအံၤဟီန့ၣ် အခဲအံၤန့ၣ်ဒီး ပပှၤကညီဖိအံၤန့ၣ် အိၣ်အဒူၣ်အါမး တၢ်ထံၣ်တၢ်ဆိကမိၣ်န့ၣ် တဒ်သိးလိာ်သးဘၣ်. အခဲအံၤန့ၣ် နဆိကမိၣ်နီၤ PC, DKBA အကျိုးပြု DKBA ဝံၤဒီးဒီး BGF ဝံၤဒီးဒီး KNU KTLA KNU န့ၣ်ဒီး ခဲအံၤန့ၣ်လီၤဂာ်အိၣ်ဒီးခံဒူၣ်ဒီးန့ၣ် အဃိန့ၣ် အခိၣ်ပှဲၤလံမးနီၤ ကဲထီၣ်ဝဲဒၣ်နွံခါလံမး ခီပညီန့ၣ် မ့မ့ၢ်လၢ ပမ့ၢ်ထိၣ်မ့ၢ်ဒွးလၢအဝဲ သးသမံခိၣ်န့ၣ်ယဲဒုး ပတၢ်န့ၣ် ပှဲၤလံမး လၢပိာ်န့ၢ်တၢ်န့ၣ်ဒုး ပအိၣ်ဝဲတသ့လၢၤဘၣ်. အဃိန့ၣ် ပှဲၤမုာ်ပှဲၤနီၢ်လံ. အဃိန့ၣ် ယဆိကမိၣ်န့ၣ် ကကတၢၢ်ဖဲလီၤ. အဃိန့ၣ်ဒီး ခါဆူညါန့ၣ်အိၣ်ဒၣ်လၢ ပကဘၣ်မၤဃူမၤဖိးက့ၤ လီၤပသး ဒီးထိၣ်ဃူထိၣ်ဖိးဒီး ဒုးသကိးက့ၤတၢ် လဲၤသကိးက့ၤ နာ်က့ ပမ့ၢ်ကွၢ်လၢ အမုၢ်ကီၢ်ယတဲယသုလံာ် လၢပှၤထုးထီၣ် လၢသုးက့ယဲၢ်တဘ့ၣ်န့ၣ် အဝဲကဒုးတၢ်တခါန့ၣ် အဝဲတဲဝဲတထံၣ် လံာ်န့ၣ် အဝဲန့ၣ်အိၣ်ခိး ယကဘၣ်ဖးဝဲနီၤ ယတဖးဝဲ ယတဲဘျဲယၤအံၤ ယတဲက့ၤတဘၣ်ခဲလၢာ်လဲၣ် အဝဲဒၣ် တၢ်အံၤန့ၣ် ယၤသုယသးကွံ အခဲအံၤန့ၣ် ဒုၣ်ဒါန့ၣ်ကိးလီၤပှၤလၢ တၢ်မၤသံအပျံၤတကွီၤပူၤန့ၣ် အဝဲကဒုနီၤ ပှၤလၢအပိာ်ဝဲဒၣ်ဒုၣ်ဒါအခံဒီးမၤဒုၣ်ဒါတၢ်မၤသ့ၣ်တဖၣ်, ပှၤလၢပိာ်ဝဲဒုၣ်ဒါအခံဒီးမၤတၢ်မၤ မၤဒုၣ်ဒါတၢ်မၤသ့ၣ်တဖၣ်ဒီး အဝဲန့ၣ် ပဘၣ်ပာ်ကဲအီၤလၢဘိယၤသူလီၤနီၤ, ပဒုၣ်ပဒါလီၤမး ခီပညီန့ၣ် အဝဲန့ၣ် ပပာ်ပနီၣ်လၢဘိယၤသူလီၤ. အဃိန့ၣ်ကွဲးဝဲဒ်န့ၣ်မးနီၤ. အဃိန့ၣ်အခဲအံၤန့ၣ် တၢ် ပှၤကိးဂၤဒဲးန့ၣ် ပှၤအါဂၤန့ၣ်ထံၣ်ဝဲလီၤ. အဃိန့ၣ် ပှၤကိးဂၤဒဲးထံၣ်ဝဲအဃိဒီး ပှၤလၢမၤသကိးတၢ်ဒီးဒုၣ်ဒါဒီးမ့ၢ်ဘိယၤသူလီၤမးနီၤ. အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ်ဒီးပှၤလၢအမၤသကိး ပှၤကညီဝါမဲာ်ဖိလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်ဒီး ကရၢဘၣ်သ့ၣ်ညါလီၤသးမးနီၤ. မ့ၢ်တသ့ၣ်ညါလီၤသးဘၣ်ဒီး မၤကွံာ်မၤကွၢ်ဒီး ကဘၣ်ဆီၣ်ထီၣ်ဝဲဝံဘီဟုကလး န့ၣ် နမၤဘၣ်ဝဲလဲၣ်နီၤ. အဝဲန့ၣ်တၢ် လံာ်မဲာ်ဖျၢၣ်ထီၣ်အံၤ တၢ်ကွဲးဂၤသး တဲလံဒီး ဝံၤဒီး တၢ်မၤလိအီၤဒၣ်တၢ် ပှၤမၤလိန့ၣ်လၢ 1787 88 96 န့ၣ် ပှၤမၤလိန့ၣ်ဘျဲၣ် 96 ပယီၤနာ်က့မၤပှၤဒ်သိးဒီး ဆၢကတီၢ်ခဲခါခဲအံၤဒီး ဖဲထံလီၤဘျၢန့ၣ် ပှၤကဟဲထီၣ်စံၣ်လၢနိၣ်ဖိန့ၣ် ဆူးဝ့ၤပှၤတပျၢ်ဃီန့ၣ် ဒီးဖိဒံဒီးဖိသၣ် ခဲလၢာ်ခဲဆ့န့ၣ် ပှၤကညီဂၤ 10 ဘျဲၣ်ဖဲန့ၣ်န့ၣ် ပှၤမုၢ်လံၤမုၢ်ပှၢ် ပှၤသုးဖိတပၣ်နီတဂၤ အဃိန့ၣ် ကမၤဒ်လဲၣ် အဃိန့ၣ် မၤသံမၤဝီဝဲဒၣ်ဒီးရှီဒီး အဃိန့ၣ်ဒီး အခဲအံၤဒီး ယကနၣ်လၢ ပှၤ ကူၣ်ဘၣ်ကူၣ်သ့သ့ၣ်တဖၣ် ယပာ်လၢပှၤကူၣ်ဘၣ်ကူၣ်သ့လီၤမးနီၤ လံာ်ပှၤကွဲးဒ်တရၢ ယထီၣ်ခးသံလီၤယၤန့ၣ် ပာ်လၢပှၤကူၣ်ဘၣ်ကူၣ်သ့ အဃိန့ၣ် နကဘၣ်ပာ်ပနီၣ်ဝဲလၢ ပှၤလၢအမၤသကိးတၢ်ဒီးဒုၣ်ဒီးဒါသ့ၣ်တဖၣ်ဒီး နကဘၣ်ပာ်ပနီၣ်လၢဘိယၤသူလီၤ. နပာ်လၢတံၤသကိးတသ့ဘၣ်. အဃိန့ၣ် တၢ်တခါအံၤဒုး ယဆိကမိၣ် ပဒိၣ်အဲၣ်နၤမ့ၢ်ထံၣ်လီၤလံာ်တခါခီဒုးဒီး ယဆိကမိၣ်ထံၣ်အကဘၣ်က့လီၤနီၤ. ဘၣ်မတၤလဲၣ်, အဝဲကဲဝဲဒၣ် ကီၢ်ရ့ၣ်နဲၣ်ရွဲၣ်, မ့ၢ်အကီၢ်ရ့ၣ် သုးက့သုးဂ့ၢ်ဝီခိၣ်ဒုးဖျိးလံ. နာ်က့ဖဲတၢ်ယမၤသကိးတၢ်ဒီး သုးခိၣ်တၢ်မုၢ်လၢ်ဆၢကတီၢ်ဒုး ပှၤတရၢန့ၣ် တကဲထီၣ်သုးဂ့ၢ်ဝီခိၣ်မတၤခိၣ်တၢ်နီတမံၤဒံးဘၣ်နီၤ. လၢခံမးကဲထီၣ်ဒီး ကသ့ၣ်နၢၤထီၣ်ဒုး လူၤဘျၢၣ်တၢ်တခီ, ဘျၢၣ်တၢ်ဒီးကွဲးတဘၣ်ဘၣ်ဒီး နနၢၤထီၣ်ဒီးပှၤနၢၤထီၣ်က့လီၤ ယန့ၣ်ယနီၤ. အဃိန့ၣ် ယအဲၣ်ဒိးတဲယန့ၣ်လီၤ. အဃိန့ၣ် ယအဲၣ်ဒိးတဲက့ၤ လီၢ်ခံကတၢၢ်န့ၣ် ယအဲၣ်ဒိးတဲက့ၤဝဲဒၣ်လၢ သူၣ်ထီၣ်သကိးတၢ်ဃူတၢ်ဖိး ဒီးနၢ်ပၢၢ်လီၤသကိးသး နာ်က့မ့မ့ၢ်လၢယၤဆိၣ်ဂ့ၤခါအံၤန့ၣ် ယအဲၣ်ဒိးဆၢတဲာ်ဝဲရှဲရှဲဖိလီၤ. သုတဘၣ်မၤဘူးတဂ့ၤ. ပှၤလၢအမၤယၤဆိၣ်ဂ့ၤခါသ့ၣ်တဖၣ်အံၤန့ၣ် ယတအဲၣ်ဒိးတဲဘၣ်နီၤ, ယမ့ၢ်တဲန့ၣ်ဘၣ်ပီးပီးလီၤ. အဃိန့ၣ် ယတအဲၣ်ဒိးတဲဘၣ်. ပှၤတရၢအံၤဒုး တမ့ၢ်လၢနတဲနာ်က့ ကကနၣ်နၤဝဲလၢၤဘၣ်. အဃိန့ၣ် စးထီၣ်လၢ ပှၤမၤငြိမ်းချမ်းရေးတဆီတဆီတဆီန့ၣ် ပှၤတရၢဘုၣ်လီၤက့ၤအသးလၢ မူးယစ်ဆေးဝါးလဲၤလဲၤလီၤဒီး အဃိန့ၣ် နမၤတဘၣ် မၤမူးယစ်ဆေးဝါးတဂၤတဂၤဒၣ် ကဲဒိၣ်ကဲထီ ကံနမၤတနၢၤဒီး အဃိန့ၣ် ယအဲၣ်ဒိးတဲလၢ တၢ်အၢတၢ်သီလၢအတဘၣ် ကစၢ်ယွၤသးဘၣ်သ့ၣ်တဖၣ်န့ၣ် မ်ပကပတုာ်ကိးဂၤဒဲး ပကသူၣ်ထီၣ်က့ၤ ပထံပကီၢ်န့ၣ် ပကသူၣ်ထီၣ်ဆီလီၤက့ၤလၢတၢ်အဲၣ်တၢ်ကွံလီၤရိဖှိၣ်ဂ့ၤ မၤသကိးဝဲဒၣ် သူၣ်ထီၣ်ဆီလီၤက့ၤ ထံကီၢ် ပထံပကီၢ်မ့ၢ်အိၣ်န့ၣ် ပမ့ၢ်လီၤဂာ်ဒ်သိးဒီးပှၤတကလုာ်လံဘျီန့ၣ် ကျိၣ်ဖိစ့ဖိန့ၣ် ဟဲဝဲလီၤနီၤ. လၢပမၤတၢ်ဖီခိၣ်န့ၣ် ကျိၣ်ဖိစ့ဖိအိၣ်လီၤ. ဒီးဝံၤကဒီး ထံကီၢ်ပဒိၣ်န့ၣ် အသးမ့ၢ်ဆး အသူၣ်မ့ၢ်ဆးသးမ့ၢ်ဆးန့ၣ် ကထီၣ်လီၤဝဲဒီး company မတၤဒီး ထံဖိကီၢ်ဖိန့ၣ်ဒီး ကမၤဘၣ်တၢ် လၢ company ပူၤဒီး အဝဲန့ၣ်မုၢ်တဆဲးဆါဘၣ်ချၢဃံက့ဘၣ်, ဒ်သိးဒီးကီၢ်အမဲရကၤဒီးန့ၣ်ဧါ, လံာ်စီဆှံပူၤန့ၣ်အိၣ်လီၤ. ပှၤလၢအအဲၣ်ယွၤဒီးပျံၤယွၤ ဒီးတိၢ်န့ၢ်ယွၤအတၢ်မၤလိာ်သ့ၣ်တဖၣ်န့ၣ် မုၢ်တဆဲးဆါဘၣ်ချၢဃံဘၣ်. အဃိန့ၣ် ပှၤဝဲပှၤထံပှၤကီၢ်န့ၣ် ပှၤအဲၣ်ထူအဲၣ်ယွၤ, ပှၤပာ်ဒိၣ်ထူပာ်ဒိၣ်ယွၤ နာ်က့အမဲရကၤဘျီညါအံၤ အတၢ်ပာ်ဒိၣ်ထူပာ်ဒိၣ်ယွၤလီၤစှၤထီၣ်လံ, လီၤစှၤ, အဃိန့ၣ် ခဲအံၤပြူထီၣ်ပြါထီၣ်လၢအ မုၣ်ကီၤလံၢ်တၢ်ဘူၣ်တၢ်ဘါမတၤ ကယၢ်ပာ်လီၤ, တၢ်ဘါအကလုာ်အါမး, အဃိန့ၣ် အဝဲသ့ၣ်အဆၢၣ်တရၢန့ၣ် အတြီၤမ့ၢ်နီၤ, တြီၤတရၢန့ၣ် ဆါက့ၤဝဲတနီၤကဲထီၣ်က့ၤလၢ business စံးဘှါယ့မုၢ်ကျိၤဝဲၤကွာ်, အဃိန့ၣ် လီၤတထြုး, တၢ်အဲၣ်ထူအဲၣ်ယွၤလီၤတထြုးဖးဒိၣ်န့ၣ် သနာ်က့န့ၣ် ဂ့ၤတခါလၢအဝဲသ့ၣ်န့ၣ် ကွၢ်ထွဲဝဲပှၤဖှီၣ်ဖိယာ်ဖိဒီး ပှၤမၤတသ့အီၣ်တသ့ဘၣ်တဖၣ်န့ၣ် အဝဲန့ၣ် ဘၣ်လိာ်သးဒီးကစၢ်ယွၤအသး, ဝံၤခံတမံၤ ခံမံၤတမံၤန့ၣ် အဝဲ အဲၣ်ပှၤလၢအဃၢၤ, တိစၢၤမၤစၢၤပှၤလၢ ထံဂုၤကီၢ်ဂၤ, နာ်က့ပှၤတရၢအံၤလၢအဒုးဝဲဒုးဒုးလီၤ, လၢမၤစၢၤဝဲရၢမၤစၢၤဝဲလီၤ. အဃိန့ၣ် နာ်က့ဒီးပှၤထံပှၤကီၢ်ဒီး ကွၢ်လၢပှၤကသူၣ်ထီၣ်ဘှီထီၣ်နီၤ, ပဝဲပထံပကီၢ်ဒုး ပကဘၣ်သူၣ်ထီၣ်က့ၤတၢ်တီတၢ်လိၤ, တၢ်အဲၣ်တၢ်ကွံ တၢ်နာ်န့ၢ်လီၤအသး, တၢ်နာ်န့ၢ်လီၤအသးမ့ၢ်အိၣ်န့ၣ် တၢ်အဲၣ်တၢ်ကွံအိၣ်လီၤ. တၢ်အဲၣ်တၢ်ကွံမ့ၢ်အိၣ်ဘျီန့ၣ် တၢ်တီတၢ်လိၤအိၣ်လီၤ. န့ၣ် အဒိန့ၣ် ဟ့ၣ်သုဘိၣ်ကီၢ်ဖိ, ပှၤဒီနီၢ်မိၢ်ဝၤခံဂၤ, ပှၤနီၢ်ဒီမိၢ်ဝၤခံဂၤန့ၣ် မ့ၢ်တအဲၣ်လီၤတကွံလီၤသးဘၣ်န့ၣ် အဝဲန့ၣ် ကသူၣ်ထီၣ်တၢ်တီတၢ်လိၤ သူၣ်ဝဲတန့ၢ်နီတဘျီဘၣ်. နတဲယၤ ယကနၣ်နမုာ်, ယတဲနၤ နကနၣ်နမုာ်, နကလဲၤသူၣ်ထီၣ်တကိးက့ၤတၢ်တီတၢ်လိၤန့ၣ် သူၣ်ထီၣ်တန့ၢ်နီတဘျီလၢၤဘၣ်. အဃိန့ၣ်န့ၣ် အဃိန့ၣ် ပဝဲပှၤကညီဖိသ့ၣ်တဖၣ်ဒီး ကြၢးပမၤလိန့ၢ်တၢ်ဒီး အဃိန့ၣ် ပကသူၣ်ထီၣ်က့ၤ တၢ်ဃူတၢ်ဖိး တၢ်ဃူတၢ်ဖိးန့ၣ်မ့ၢ်တၢ်အရ့ဒိၣ်လီၤ. ပကသူၣ်ထီၣ်သကိးက့ၤတၢ်ဃူတၢ်ဖိး ဒီးပကနၢ်ပၢၢ်လီၤသကိးသး ပမ့ၢ်နၢ်ပၢၢ်လီၤသးလံဘျီန့ၣ် ပကသူၣ်ထီၣ်က့ၤတၢ်အဲၣ်တၢ်ကွံ, ပမ့ၢ်သူၣ်ထီၣ်တၢ်အဲၣ်တၢ်ကွံမ့ၢ်န့ၢ်န့ၣ် တၢ်တီတၢ်လိၤန့ၣ် ပိာ်ထွဲထီၣ်ပခံလီၤ. ပှၤရၤအံၤ အဝဲအဲၣ်ယၤဒ်သိးဒီးအပုၢ်ဝဲၢ်လီၤ, ယဲနာ်က့ ယအဲၣ်အီၤဒ်သိးယပုၢ်ယဝဲၢ်လီၤ. ပဖံးသကိးမၤဂ့ၤတၢ်ဒီး တၢ်တဲအိၣ်ဒီးပတဲလိာ်သးဘျီဘျီ တၢ်မၤအိၣ်ဒီးပမၤသကိး ကဲထီၣ်တၢ်တီတၢ်လိၤဝဲန့ၣ် မ့ၢ်တၢ်လၢအဂံၢ်ဆူၣ်သပှၢ်ကတၢၢ်လီၤ. အဃိန့ၣ် ပသမၢလီၤတအိၣ်. အဃိန့ၣ် ခါဆူညါန့ၣ် ပကသူၣ်ထီၣ်သကိးက့ၤ တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တီတၢ်လိၤ ယမ့ၢ်မၤလၢ ဟ့ နမၤသ့နအီၣ် ယမၤသ့ယအီၣ်, တဲလိာ်သးတဂ့ၤ တဲလိာ်သးဒ်မၤသံလိာ်သး, အဝဲန့ၣ်ဖီၣ်လိာ်သးတဘုးနီတဘျီဘၣ်. အခဲကနံၣ်န့ၣ် ပှၤမၤယၤန့ၣ် နမၤသ့နအီၣ် ယမၤသ့ယအီၣ်လီၤ ယၤန့ၣ်. အဃိန့ၣ် တဂၤဂၤသူၣ်ထီၣ်ဟံၣ်တၢးဃီတၢး, တဂၤဒိၣ်န့ၣ် တဂၤဒိၣ်ဒီး, အဃိန့ၣ် ပတဲက့ၤလၢအဂ့ၢ်တသ့လၢၤဘၣ်. တၢ်တရၢန့ၣ် တမ့ၢ်ပတဲနါစိၤတၢ်ဘၣ်အဃိန့ၣ် ပတဲတၢ်ကီထဲလီၤ. အဃိန့ၣ် ပှၤလၢသူၣ်ထီၣ်ဟံၣ်တၢးဃီတၢး, ဟံၣ်ဒိၣ်ဃီကျိၤသွါသ့ၣ်တဖၣ်န့ၣ်, နတဲအီၤတၢ်တရၢအံၤဘၣ်တဘၣ်ကနၣ်အီၤတမုာ်ဘၣ်. မ့ၢ်မၤထွဲတၢ်တရၢဃီ တၢ်အမုၢ်ကျိၤဝဲၤကွာ် လၢအမၤဝဲသ့ၣ်တဖၣ်န့ၣ်, လၢတဖိးမံလိာ်သးဒီးသဲစးသ့ၣ်တဖၣ် အတၢ်ကဘၣ်ဒိက့ၤအီၤ, တၢ်ကလီၤတဲာ်, တၢ်ကဘၣ်ဒိက့ၤအီၤန့ၣ်အဃိန့ၣ် တညီဘၣ်. နာ်က့ဒ်လဲၣ်ဒ်လဲၣ်န့ၣ် မုၢ်တနံၤန့ၣ် တၢ်သ့ၣ်တဖၣ်န့ၣ် ကလီၤဆူလီၤပျံၤဝဲခဲလၢာ်န့ၣ် ပသမၢအလီၢ်တအိၣ်ဘၣ်နီၤ ဖိလံၤ ခဲလၢာ် ယအဲၣ်ဒိးတဲနၢ်ဟူသုဒ်န့ၣ်လီၤ. ကိးသူၣ်ဂီၤသးတၢ်နီတမံၤတဂ့ၤ. 2023, 2024, 2024န့ၣ် လီၤဂာ်လၢ 23ပူၤမ့ၢ်တကဲထီၣ် 24ပူၤန့ၣ် ကကဲထီၣ်ဝဲဒၣ်လၢ အောင်ဆန်းစုကြည်န့ၣ်ဒီး မင်းအောင်လှိုင်န့ၣ် ကထံၣ်လိာ်သးဒီး ကတၢၣ်ပီၣ်လိာ်သး အဃိန့ၣ် ဒ်သိးယတဲ ပူၤကွံာ်ပူၤကွံာ်လီၤ. ပှၤအံၤန့ၣ် မၤဝဲမ့ၢ်တဘၣ်လၢၤဘၣ် ကးမ့ၢ်တရံးကထုးထီၣ်သူအီၣ် အဝဲဒၣ် အီၣ်ဆါဖိမုၣ်ဃဲၤသံဝဲန့ၣ် အီၣ်ဆါဖိမုၣ်ဃဲၤသံအီၤန့ၣ် ကကၠီၤတံၢ်ဝဲဒၣ် တိုင်းရင်းသားခဲလၢာ်န့ၣ် ပြးန့ၣ် အဃိန့ၣ် တၢ်ဂ့ၢ်ဟးထီၣ်တဘျီဃီန့ၣ် ဒ်သိးပပညာရှင် ပဒိၣ်မါမါရၢအံၤ ထံၣ်ကၠိဝဲတဘျီဃီလီၤဒံးဧါ. အဃိန့ၣ် ထံၣ်ကၠိဘျီဒီတဒၢတဘျီဃီလီၤ ဂ့ၤကတၢၢ်လီၤဝဲန့ၣ်. အဃိန့ၣ် တၢ်ဝဲန့ၣ်တၢ်အရ့ဒိၣ်ကတၢၢ်လီၤ. အဃိန့ၣ် ပဝဲနာ်က့န့ၣ် ယကွၢ်က့ၤ လၢပ KTLA ကျါနာ်က့ တၢ်လီၤဖျဲၣ်န့ၣ် အိၣ်ဘၣ်ယၤတခါ ယထံၣ်ဝဲဒၣ်လၢသုးခိၣ်စၢ်လိ ထီထီၣ်ဝဲဒၣ် ပယီၤနီၣ်တယၢ် ပှၤကၠိဖိနီၣ်တယၢ်န့ၣ် ဒီးကညီနီၣ်တယၢ်န့ၣ် မၤယါန့ၣ် ကညီသုးသ့ၣ်လၤကပီၤလီၤတဲာ် ခံမံၤတမံၤပမံၤဟးဂီၤ တဂ့ၤဘၣ်. ထံရူၢ်ကီၢ်သဲးပမ့ၢ်တနၢၤဘၣ်န့ၣ် ပကမၤတၢ်တခါခါန့ၣ် တီၣ်ထီၣ်တၢ်ဂ့ၢ်လၢ လီၢ်ခၢၣ်သး, ပ KTLA အိၣ်ယ့ၢ်ကီးဒီးလီၢ်ခၢၣ်သး, အဃိန့ၣ် ယအဲၣ်ဒိးတဲဒ်န့ၣ်, ခဲမုၢ်ဂီၤပှၤတဲလၢပမၤသကိးတၢ်ဒီး ဒုၣ်ဒါကးအံၤကးဘၣ် ပနၢ်တမုာ်ဘၣ်ဝဲ ဒုၣ်ဒါန့ၣ် ပပာ်တံၤပာ်သကိးမ့ၢ်သ့ဒုး ပတလိၣ်ဒုးတၢ်ဘၣ်. အဃိန့ၣ် ထီဘိန့ၣ်ယတဲလီၤ, ပှၤမၤသံရိဟင်ဂျာန့ၣ် အီၣ်ဆါဖိမုၣ်ဃဲၤသံဒီးမ့ၢ်အီၤလဲၤခံဂၤလီၤ ပှၤမၤတၢ် ခိၣ်သ့ၣ်, အဃိန့ၣ် တၢ်ဝဲန့ၣ် ယတဲနံၣ်အါလါအါလံ. နပှၤရဲၣ်ဖီၣ်လိာ်သးနာ်က့န့ၣ် ဖီၣ်လိာ်သးလၢပညာသး, တမ့ၢ်ဖီၣ်လိာ်သး ပျးပျးသးသးဘၣ်. မ့ၢ်လၢတဖီၣ်ဝဲလၢပညာသးဘၣ်ဒီး ဒိသံဝဲဖးဖးလီၤ. အဃိန့ၣ် အဲၣ်ဒိးတဲဟူဘၣ်သုန့ၣ် အဃိန့ၣ် ပှၤရဲၣ်န့ၣ်ဖီၣ်လိာ်သး ဖီၣ်လိာ်သးလၢပညာသးလီၤ. အဃိန့ၣ် နကွၢ်ကသိးဒီး ခ့ညိၣ် ခ့ညိၣ်ပှၤဖီၣ် သန်းရွှေဖီၣ် နဆိကမိၣ်အပၢ်ခ့ညိၣ်လၢထီပူၤဧါ, အပၢ်ခ့ညိၣ်လၢနအံၤ ယဲၢ်ဆိၣ်လၢအကစၢ်တၢ်လီၢ်တၢ်ကျဲအ့စ့လီၤ. အဃိန့ၣ် မ့မ့ၢ်လၢသဒ့န့ၣ် အဟးထီၣ်ကၢအံၤကၢဘၣ်လီၤ. နီၢ်ကီၢ်န့ၣ် တမ့ၢ်တၢ်နီတမံၤတၢ်ဒီးန့ၣ် တၢ်နလဲၤတတုၤလၢအအိၣ်နီတဂၤ ကွၢ်လၢပှၤကမၤကွၢ်ပှၤကရဲၣ်အဃိန့ၣ်, အဃိန့ၣ် ပကပျီၢ်သကိးပသး လၢတၢ်ကူၣ်တရံးဝဲ ထီဘိန့ၣ်ယတဲလီၤ, ထွံၣ်မံၤကၤထီၣ်သိဖိဘ့ၣ် နဘၣ်ပျံၤဒိၣ်ကတၢၢ်လီၤ. နုာ်လီၤအိၣ်လၢသိဖိကျါအီၣ်သိတဒုဝံၤတဒု တဒုဝံၤတဒု, အဃိန့ၣ် ဝံပလွံၢ်နီၤ, အဝဲန့ၣ် ဝံပလွံၢ် တၢ်လၢဝံပလွံၢ်အဂ့ၢ်န့ၣ် အဟးထီၣ်လၢပယီၤအိၣ်လီၤ. ဝဲပမၤလိဘၣ်လၢပယီၤကၠိလီၤမ့ၢ်နီၤ, တၢ်လၢဝံပလွံၢ်အဂ့ၢ်န့ၣ် အဃိန့ၣ် ယအဲၣ်ဒိးတဲယၤန့ၣ်လီၤ. တဲသကိးတၢ်သုဝဲလီၤနီၤ, တၢ်ဘျုးလီၤ. ပှၤဟဲ comment ယၤတဂၤလီၤနီၤ, ဟဲ comment ယၤတဂၤအံၤ ပှၤမုာ်မး, ဂီၤလၢအဂ့ၤ, ယွၤဆိၣ်ဂ့ၤ, ယွၤဆိၣ်ဂ့ၤဖုဒီးကီၢ်သူလ့ၤ သုးမုၢ်ဒိၣ် တဲဝဲဒၣ်, တၢ်ဘျုးဒိၣ်မး, ကထံၣ်လီၤက့ၤသးလၢခံဆၢဒီး တၢ်ဘျုးယွၤ